အိၣ်မၤကဒံမၤကဒါ တဟါညါဒုး အကဲဝဲဒၣ်လါပျုၤထီၣ် 13 သီမး, 2763 လၢအမ့ၢ်ဝဲဒၣ်မုၢ်ဖီဖးနံၤမးနီၤ. တၢ်တဟါညါအံၤန့ၣ် ကတဲပၠးသု တၢ်ကစီၣ်ဒုးတမ့ၢ်ယံာ်ဘၣ်, တၢ်ကစီၣ်ဒုးတမ့ၢ်လီၤ, နမၤလၢ Syria တၢ်ဂ့ၢ်န့ၣ် အဲၣ်ဒိးတဲထီထီၣ်ကဲးလံ. Syria န့ၣ် ကဲဝဲထံကီၢ်တဘ့ၣ်လၢအစးပၢဝဲဒၣ်ဖိအပၢ်ယါဖိယါနံၣ် 50 ဘျဲၣ်န့ၣ် ကဲဝဲ dictatorship န့ၣ်, dictatorship ဒုးအတဂ့ၤဘၣ်မး, တမံၤတမံၤ dictatorship န့ၣ် အကဲသုးဂ့ၤ အကဲပှၤနီၢ်တဂၤဂ့ၤ ဟံၣ်ဖိဃီဖိတဒူၣ်ဂ့ၤ ကၠီၤပၤဂ့ၤ ပှၤတဖုဂ့ၤ, dictatorship န့ၣ် အတဂ့ၤနီတဒူၣ်ဘၣ်, မ့ၢ်တဲဒၣ်ကတိၤလၢ တဂ့ၤနီတခါဘၣ်. အဃိန့ၣ် ပကဘၣ်သ့ၣ်ညါလၢ မီၤစိရိၤန့ၣ် လီၤဆီပှၤလၢပှၤဟံးတၢ်စိတၢ်ကမီၤ, ပှၤဖီၣ်ဂၢၢ်တၢ်စိတၢ်ကမီၤန့ၣ် လီၤဆီန့ၣ်မး, အဝဲတၢ်တဒူၣ်ဂီၢ်န့ၣ် ကဲဝဲမီၤစိရိၤန့ၣ်မးနီၤ. အဃိန့ၣ် တနံၤညါယအဲၣ်ဒိးတဲဝဲဃာ်သးလၢပှၤ ဒီးလၢပမ့ၢ်ကွၢ်က့ၤလၢ ဘၣ်ဃးလၢ 21st century ဘၣ်ဃးလၢ အနံၣ် 2010 ပတဲအနံၣ် 2000 အဝဲဒၣ် 2000 ဝံၤလီၢ်ခံန့ၣ် ပှၤပူထီၣ်ဝဲထီဒါဝဲထံကီၢ်ပဒိၣ်လၢ အလီၤပှီၤန့ၢ်န့ၣ် ဘၣ်တဲလၢ ပှၤတဒူၣ်အံၤလီၤနီၤ, အဝဲဒၣ် HTS ပှၤပူထီၣ်တၢ်တဒူၣ်ဒီးကဲဝဲအိၣ်လၢ history ပူၤ အိၣ်လၢတၢ်ယိၤတဲစၢၤပူၤလီၤ. ပှၤတဒူၣ်အံၤလၢအဝဲပူထီၣ်ဝဲပဒိၣ်ဒီးလီၤပှီၤတပှၢ်တၢၢ်လီၤ. အဃိန့ၣ်ဒီး မ့ၢ်တၢ်တခါလၢလီၤသူၣ်အိၣ်သးအိၣ်ဒ်လဲၣ်န့ၣ် တၢ်လၢယတဲန့ၣ် ပှၤလၢအပူထီၣ်ဝဲပဒိၣ်န့ၣ် နီၢ်ကီၢ်န့ၣ် တၢ်လၢ Syria န့ၣ် ပှၤပူထီၣ်ပဒိၣ်တစှၤဖုဘၣ်. နာ်က့ဒီးအါတက့ၢ်မး စံရိဖိကဒဲကဒဲလီၤမး, အိၣ်ဒၣ်စးထီၣ်ပယီၤကီၢ်န့ၣ် ပယီၤကဒဲကဒဲ, စးထီၣ် PDF န့ၣ်ပယီၤ, ပှၤလၢအိၣ်လၢမ့ၢ်အီၤလဲၤတပၤန့ၣ်ပယီၤ, ပှၤလၢအိၣ်လၢ NUG တပၤန့ၣ် အါတက့ၢ်ပယီၤယဲန့ၣ်လီၤမး. နာ်က့အဝဲအတၢ်ဒုး ကီၢ် Syria န့ၣ် မ့ၢ်တဲတၢ်ကတိၤလၢလၢာ်အီၤဒုးန့ၣ် ပှၤလၢ အပူထီၣ်တၢ်သ့ၣ်တဖၣ်န့ၣ်အီၤဒုးန့ၣ် Syria န့ၣ် မ့ၢ်တဲတၢ်ကတိၤလၢလၢာ်န့ၣ် အါတက့ၢ်န့ၣ် အမ့ၢ်ဒၣ်ပှၤ ပတဲ Syria န့ၣ် အါတက့ၢ်မ့ၢ်ဒၣ်ပှၤ Syria ဖိလီၤဒီး ပှၤလၢတကဲဝဲပှၤ Syria ဖိန့ၣ် အိၣ်ဒၣ် Kurd လီၤမး, အိၣ်ဒၣ် Kurd တကျၢၤလီၤ. ပှၤ Syria ဖိန့ၣ် အါတက့ၢ်အါကတၢၢ်လီၤ. ဒီး ပှၤပူထီၣ်တၢ်ဖိတဂၤအံၤန့ၣ် မ့ၢ်ကွၢ်လၢတၢ်ယိၤတဲစိၤန့ၣ် ပှၤပူထီၣ်တၢ်ဖိတဂၤအံၤ စးထီၣ်တၢ်အိၣ်မူန့ၣ် စးထီၣ်ဝဲဒုးကဲသုးမးမးလီၤ, ပှၤဒၣ်ကဲသုး ကဲသုး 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 အဝဲဒၣ် Mohammed Jolani မး Jolani ကဲသုးဒီးယူၤလီၤ, ပှၤဒၣ်ကဲသုး ကဲသုး ကဲသုးလီၤဒုးန့ၣ် စးထီၣ်လဲၤကဲဝဲဒၣ် Iraq သုး Iraq သုးလီၤ ဟဲက့ၤကဲဒီး လၢခံလီၤဒီး တၢ်ကဲထီၣ်သးလၢကစၢ်ထံကစၢ်ကီၢ်လီၤဒီး အဝဲကဲဒီး အဝဲဒၣ် အဝဲပှၤထီဒါဝဲဒၣ် အမ့ၢ်န့ၣ် ထီဒါဝဲပဒိၣ်မး ထီဒါပဒိၣ်လၢအမ့ၢ်ဝဲဒၣ် ပဒိၣ်လၢမီၤစိရိၤပဒိၣ်န့ၣ် အဝဲမၤ အဝဲထီဒါဒီး ပှၤတဂၤအံၤကဲပှၤတဂၤလၢတၢ်ဒုးတၢ်ယၤအိၣ်ဒီဒူၣ် တၢ်လဲၤခီဖျိလၢတၢ်ဒုးပျီပူၤဒီးယူၤလီၤ. ဒီးပှၤတဂၤဖဲအဝဲ ဖဲအမဲရကၤလဲၤခးဝဲ Iraq ဆၢကတီၢ်နာ်က့န့ၣ် ကဲဝဲ Iraq သုးယ့ ဒီးအမဲရကၤလဲၤခးဝဲခးဒီးအမဲရကၤသုးယ့ ဒီးလၢခံလီၤဒီး Iraq အပဒိၣ် Saddam Hussein လီၤပှီၤလီၤဒီး ပှၤဖီၣ်အချုးဒီး ပဝဲဘၣ်အိၣ်လၢ 65 နံၣ်ယ့ ဒီးပှၤဟးထီၣ်က့ၤဒီးအဝဲမၤမၤ ဒီးပှၤဝဲကဲစ့ၢ်ကီးဝဲဒၣ်ပှၤဖီၣ်တၢ်စုကဝဲၤလၢအမ့ၢ်ဝဲကီးလီၤ ကီးလၢ ISIS, IS ပှၤလၢအနာ်ဘံၣ်မဲာ်ဒၣ် ပှၤလၢအနာ်ဘံၣ်မဲာ်တဲာ်နါဘံၣ် အဝဲတၢ်ဘူၣ်တၢ်ဘါကစၢ်လၢ အတလၢဝဲထုးကွဲးနီတဒူၣ်န့ၣ် အဝဲကဲဘၣ်ဝဲသုးယ့ ဘၣ်ဆၣ်လၢခံဒီးအဝဲထုးဖးဝဲအသး အံၣ်စလၣ်တဒူၣ်န့ၣ်မးနီၤ. နာ်က့န့ၣ် ပှၤတဂၤအံၤန့ၣ် အကဲပှၤတဂၤလၢအခုၣ်နူာ်ဖးဂ့ၤယဲဒီးတဲန့ၣ် တၢ်လၢ Syria န့ၣ် Syria န့ၣ် နီၢ်ကီၢ် Syria တဲမးလၢ Assad သုးန့ၣ် အိၣ်ဒီဒူၣ်ညါ အိၣ်ဒီဒူၣ်ညါန့ၣ် Syria Army န့ၣ် အိၣ်ဒီဒူၣ်ညါမး မ့ၢ်ကွၢ်ဃဲန့ၣ် ဒီး ပမ့ၢ်တဲတၢ်ကတိၤလၢလၢာ်န့ၣ် နကဟးခးဝဲဒၣ် နမ့ၢ်ကွၢ်လၢဟီၣ်ခိၣ်ဂီၤဖဲဖဲန့ၣ် အအိၣ်တစဲးဖိလီၤဖဲန့ၣ် အအိၣ်တစဲးဖိလီၤ ကပျးသလဲၣ် ပှၤလၢအဒုးနၢၤဝဲဒၣ် Assad ခဲတဒူၣ်န့ၣ် အပှၤအိၣ်တစဲးဖိလီၤ အိၣ်ဒၣ်ဖဲတစဲးဖိလီၤ နီၢ်ပတၢ်တကဝီၤလီၤ အဝဲတဘီ နမ့ၢ်ကွၢ်ဂဲၤလၢ Syria Army လၢ Assad န့ၣ် အိၣ်ဝဲတၢ်တဖၣ်အံၤ Assad ခဲလၢာ်လီၤပှၤအံၤ တအီဒူၣ်ညါ မ့မ့ၢ်လၢကီးအိၣ်ဝဲဒၣ် Kurd မး တၢ်ဒူၣ် Kurd ဒီးပမ့ၢ်တဲတၢ်ကတိၤလၢလၢာ်န့ၣ် ပှၤတဂၤအံၤအသ့ၣ်ညါ အဒုးတၢ်သ့ ဒီးအဒုးတၢ်ဘူး အသံဘူး ခံလၢခါန့ၣ် အဝဲသ့ၣ်ညါမၤနၢၤတၢ်ပှၤ အဝဲဘၣ်မၤနၢၤတၢ် အဝဲသ့ၣ်ညါ ပတၢ်ဒုးတခါနဒုးအဒ်သိးကနၢၤသ့ၣ်ညါန့ၣ်လဲၣ် ယတဲထီဘိလီၤ. ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤ ခဲခဲလၢခ့ခါဆၢကတီၢ်ခဲအံၤန့ၣ် ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤလၢခ့ခါဆၢကတီၢ်ခဲအံၤမ့ၢ်ဂ့ၤလၢညါမ့ၢ်န့ၣ် ပှၤလၢအပၢဘၣ်ဝဲဝ့ၢ်ခိၣ်တဂၤန့ၣ် ကဲပှၤတဒူၣ်လၢအိၣ်ဒီးတၢ်စိတၢ်ကမီၤ ကဲလၢပှၤလၢအမၤနၢၤတၢ် အဃိန့ၣ်ဒီးလၢတၢ်ဂ့ၢ်ဝဲအံၤန့ၣ် Assad အဝဲဒၣ် အဝဲ Jolani န့ၣ် Jolani န့ၣ် အ Jolani န့ၣ် အဝဲသ့ၣ်ညါဝဲဒၣ်လီၤ. အဝဲသ့ၣ်ညါဝဲဒၣ် နမ့ၢ်ဟးခးဝဲဒၣ်ပှၤလၢအဃၢၤရဲၣ်န့ၣ် ခးတမၤတပ့ၢ်ဘၣ်. မ့ၢ်န့ၣ် Syria သုးန့ၣ် အိၣ်ဒီဒူၣ်ဒံးခဲခဲလၢနီၢ်ကီၢ်န့ၣ် Syria Assad သုးအိၣ်ဒီဒူၣ်, Assad သုးမးတကးဘၣ်, နမ့ၢ်ကွၢ်ခဲန့ၣ် အဝဲဒၣ် Russia န့ၣ်သုးအိၣ်ဒီဒူၣ်ဒံးညါ, ဒီးအဝဲဘၣ်လူၤခးဝဲဒၣ်န့ၣ် အဝဲခးမၤတပ့ၢ်ဘၣ်. နာ်က့န့ၣ် တၢ်လၢအဝဲသ့ၣ်ညါတခါန့ၣ် တၢ်လၢနဒုးတၢ်ကန့ၢ် နပၢတၢ်ကန့ၢ်အဂီၢ်န့ၣ် နကန့ၢ်ဝဲဒၣ်စိတၢ်ကမီၤန့ၣ် နကဘၣ်ပၢဘၣ်ဝ့ၢ်ခိၣ်လီၤ. ပှၤလၢပၢဘၣ်ဝ့ၢ်ခိၣ်မ့ၢ်န့ၢ်တဂၤ ပှၤလၢဒုးဝ့ၢ်ခိၣ်မ့ၢ်န့ၢ်တဂၤန့ၣ် အဝဲန့ၣ် အကဲဝဲဒၣ်ပှၤတူၢ်လိာ်တၢ်စိတၢ်ကမီၤ လၢတၢ်ဂ့ၢ်ဝဲအဃိန့ၣ်ဒီး အဝဲအိၣ်ဝဲဖဲဖဲအံၤ နမ့ၢ်ကွၢ်ကဲလၢတၢ်ဟီၣ်ခိၣ်ဝဲန့ၣ် အိၣ်ဝဲဒၣ်ဖဲဖဲအံၤ, အိၣ်ဝဲဖဲဖဲအံၤလီၤဒီး ဟဲဃီၤဝဲဒၣ်ဖဲဖဲအံၤ, ဟဲဃီၤဖဲလီၤဒီး ပတဲမး ဟဲဃီၤဟဲဃီၤဟဲဃီၤလီၤဒီး ကနၣ်ဝဲလၢတၢ်အိၣ်သးလီၤဆီဘျီန့ၣ် အဝဲသုးသ့ၣ်ဟဲကဝီၤဝဲဒၣ် Damascus ဒီး လၢစးကီၢ်သီန့ၣ် အိၣ်ဟဲဃီၤဝဲဒၣ်ဒီး လၢစးကီၢ်သီဒီး အဝဲထီၣ်ဝဲ Damascus န့ၣ်န့ၣ်လီၤ. Damascus န့ၢ်အဃိန့ၣ်ဒီး Assad န့ၣ် ဘၣ်စံၣ်လီၤ တုၤလၢ Assad စံၣ်လီၤ တုၤလၢနမ့ၢ်ထီၣ်န့ၢ်ဝဲ Damascus လီၤန့ၣ် အဝဲထီၣ်န့ၢ်ဝဲဒၣ် Syria ဝ့ၢ်ခိၣ် Damascus လီၤန့ၣ် အကဲပှၤဒူၣ်လၢအိၣ်တၢ်တၢ်စိတၢ်ကမီၤလီၤ ဖဲညါန့ၣ် ကွၢ်မၤတန့ၢ်လၢၤဘၣ်. ပမ့ၢ်ကွၢ်ကဲန့ၣ် တၢ်လၢအဝဲ Assad သုး ပတဲမးလၢ ကွၢ်လၢ Syria မ့ၢ်ထံကီၢ်သုးသ့ၣ်တဖၣ်န့ၣ် အိၣ်ဒီဒူၣ်ဒံး တၢ်ကဆူးတၢ်ကတ့လၢသုးတၢ်န့ၣ် အိၣ်ဒီဒူၣ်ဒံး သုးတၢ်န့ၣ်အိၣ်ပူၤဖျဲၣ်ပူၤဖျဲၣ်ပူၤဖျဲၣ်ဒီး တခးဘၣ်တၢ်ဒူၣ်န့ၣ် နခးနာ်က့တၢ်ဒူၣ် နခးလၢခးကၠီဝဲလဲၣ်မ့ၢ် သ့ၣ်ညါဝဲလၢကဘၣ်နုာ်ဝဲဒၣ် ကဘၣ်န့ၢ်ဝဲဒၣ်ဝ့ၢ်ခိၣ်လီၤ. ဝ့ၢ်ခိၣ်တနုာ်လီၤမ့ၢ်န့ၢ်န့ၣ်ကဲလံ ဝ့ၢ်ခိၣ်တနုာ်လီၤမ့ၢ်န့ၢ်လီၤ ပှၤအိၣ်လၢတၢ်ဃၢၤထံးရဲၣ်ကဘၣ်ပာ်လီၤက့ၤကျိလီၤမး သ့ၣ်ညါအဃိန့ၣ် ဒီးအဝဲမၤဝဲတပှၢ်တၢၢ်ဒီး တုၤလၢအဝဲထီၣ်ဝဲဝ့ၢ်ခိၣ်အံၤန့ၢ်လီၤဃီန့ၣ်ဒီး မ့ၢ်တဲတၢ်ကတိၤလၢလၢာ်န့ၣ် ဘၣ်ဃးလၢ သုးတၢ်လီၢ်ဝံၤလၢတဂၤဒၢန့ၣ် ဘၣ်ပာ်လီၤက့ၤတၢ်စုကဝဲၤခဲလၢာ်, မ့ၢ်တပာ်လီၤတၢ်စုကဝဲၤဘၣ်ဒီး ပဘၣ်မၤသကိးဝဲဒၣ်ဒီးအသုသ့ၣ်ခဲလၢာ်လီၤမး. အတၢ်န့ၣ်လဲၣ် မ့ၢ်ဝဲတၢ်လၢ ပှၤနဒုးဝဲဒၣ်လၢကိးလၢလၢ ဟံၣ်ဖိဃီဖိမီၤစိရိၤအီၤန့ၣ် အညီတခါ, ဟံၣ်ဖိဃီဖိမီၤစိရိၤအီၤဒီး ပှၤမ့ၢ်တမၤစၢၤအီၤလၢၤဘၣ်နီတဂၤလၢၤဘၣ်, အသုးမုၢ်သံၣ်ဘိသုးခိၣ်သုးနၢ်ရၢန့ၣ် မ့ၢ်တကနၣ်ဃုာ်အီၤလီၤဒီး အတၢ်န့ၣ်ကတၢၢ်ဖဲန့ၣ်က့န့ၣ်မး. အဝဲန့ၣ်လဲၣ် နီၢ်ကီၢ်န့ၣ် ဒီးနမ့ၢ်ကွၢ်လၢဟီၣ်ခိၣ်ဂီၤနာ်က့န့ၣ် အစးဝဲဒၣ်ဘၣ်ဃးလၢ Syria အဝ့ၢ်ခိၣ်န့ၣ် အကဲတၢ်ဂ့ၢ်ကီအိၣ်, Damascus န့ၣ် အဝဲဒၣ် အအိၣ်ဝဲဒၣ်လၢအံၤ ခီမီတဘူးဒီးပီၣ်လဲၣ်ဘၣ် အဝဲတဘူးပီၣ်လဲၣ်န့ၣ် အကဲတၢ်ဂ့ၢ်ကီအိၣ်, နီၢ်ကီၢ်န့ၣ် အမ့ၢ်ပာ်ဝဲဒၣ်အဝ့ၢ်ခိၣ်လၢ Homs လၢန့ၣ် Homs န့ၣ်အိၣ်လၢထံ Homs န့ၣ် အဝဲန့ၣ်မ့ၢ်ပာ် အဝ့ၢ်ခိၣ်လၢကဲဝဲမ့ၢ်လၢ အဝ့ၢ်ခိၣ်လၢအဘူးဒီးပီၣ်လဲၣ်န့ၣ် လၢပီၣ်လဲၣ်ပူၤညီလီၤဒံး အဝဲမ့ၢ်ဟးဒၣ်ပညီအဃိန့ၣ် ဝ့ၢ်ခိၣ်န့ၣ်တဘၣ်ယံၤဘၣ် Syria န့ၣ်, Syria န့ၣ် ယဆိကမိၣ်ဒီးလၢခါဆူညါန့ၣ် ပှၤလၢအထီၣ်က့ၤလၢခံတဒူၣ်န့ၣ် ဘၣ်သ့ၣ်ကဆီတလဲဝ့ၢ်ခိၣ်လီၤမး, မ့ၢ်လၢဝ့ၢ်ခိၣ်န့ၣ် နမ့ၢ်ကွၢ်က့ၤန့ၣ် တဘၣ်ဘၣ်, ဝ့ၢ်ခိၣ်န့ၣ်ပာ်ဝဲဒၣ်လၢန့ၣ် ဟးထီၣ်ကျဲဒိၣ်ဘၣ်မး, တၢ်လၢကီၢ်ထံကီၢ်တဘ့ၣ်တဘ့ၣ်လၢဝ့ၢ်ခိၣ်လၢဟးထီၣ်ကျဲမ့ၢ်ဒိၣ်ဘၣ်န့ၣ် ကဲတၢ်ဂ့ၢ်ကီသ့မး တၢ်ဒုးတၢ်ယၤမ့ၢ်ကဲထီၣ်န့ၣ်, ဒီး အဝဲန့ၣ် အဝ့ၢ်ခိၣ်န့ၣ် အိၣ်ဖဲဖဲအဃိဒီး ကဲတၢ်ကီတၢ်ခဲ, မ့ၢ်ဘျီန့ၣ် အဝ့ၢ်ခိၣ်နာ်က့န့ၣ် ဘူးဒီးအံၣ်စရ့လးယံၤ, အဘူးဒီး Lebanon ဘျီဒုန့ၣ် ဘူးဒီး Jordan ယံၤမး, အဃိန့ၣ် အဝ့ၢ်ခိၣ်န့ၣ်မ့ၢ်ပာ်လၢလီၤဒုဝဲန့ၣ် အဝဲအပူၤဖျဲးဒိၣ်မး, အဝဲအဝ့ၢ်ခိၣ်တဘူးဒီးပှၤနီတဂၤဘၣ်, အဃိန့ၣ် တခါဆူညါ ယဆိကမိၣ်ကဆီတလဲဝဲသ့ ဒီးလၢတၢ်ဂ့ၢ်ဝဲန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် al-Jolani န့ၣ် ကဲပှၤတၢ်လၢခိၣ်နူာ်ဂ့ၤ, အသ့ၣ်ညါဒုးတၢ်ယံၤ အသ့ၣ်ညါနၢၤတၢ်ယံၤဝဲ, တၢ်ဒုးတခါလၢနမ့ၢ်ဒုးလဲၤလူၤလၢနတသ့ၣ်ညါလၢအကနၢၤကျဲဘၣ်န့ၣ်, နဒုးန့ၣ်အခီပညီတအိၣ်ဘၣ် အိၣ်လၢတၢ်ဆၢကတီၢ်န့ၣ်လီၤ. အခီမီ အဝဲသ့ၣ်ညါဝဲဒၣ် နဒုးဝဲဒၣ်ဝ့ၢ်ခိၣ်မ့ၢ်တန့ၢ်ဘၣ်န့ၣ် နဒုးန့ၣ်အနံၣ်10 20 30 နာ်ဂ့ၤန့ၣ် တၢ်စိတၢ်ကမီၤတအိၣ်လၢစုပူၤ အသ့ၣ်ညါဝဲဒၣ်, လၢတၢ်ဂ့ၢ်ဝဲန့ၣ်အဃိဒီး အ Jolani ဝဲအံၤန့ၣ် ဝဲကျဲးစၢးဒုးဝဲဒၣ်ဝ့ၢ်ခိၣ်လီၤ. တလဲၤဒုးတၢ်ဂ့ၢ်တၢ်ကျိၤလၢဒူၣ်ဘၣ် လၢဒူၣ်ပှၤလၢဒူၣ်အံၤလၢ ခၢၣ်ဒံၣ်လၢအိၣ်ဒီဒူၣ် နလဲၤဒုးခၢၣ်ဒံၣ်တခါညါအံၤ နလဲၤဒုးဝဲဒၣ် ဝ့ၢ်ခိၣ်ကန့ၢ်ဘၣ်အဃိန့ၣ် တၢ်ဂ့ၢ်ဒူၣ်ပာ်တ့ၢ်ဝဲလၢကၠီလီၤ. ဒုးဝဲဒၣ်ဝ့ၢ်ခိၣ်တခါလီၤ. ဒုးဝဲဝ့ၢ်ခိၣ်တခါန့ၣ် တပျုၢ်ပှၢ်တၢၢ်ဒုးလၢ အစးဘၣ်စံၣ်သွးအံၤလီၤ. ဒီးအဝဲဒီးပၢဝဲလီၤအဃိန့ၣ် အ Jolani မ့ၢ်နီၤ အမံၤလၢ Abu Mohammed al-Jolani မ့ၢ်နီၤ ပှၤတဂၤအံၤဒုး ဘၣ်တဲမးလၢ ပှၤအဃိန့ၣ် ပှၤကိးဝဲဒၣ်လၢပှၤ Syria ဖိကိးလၢ hero မး သ့လီၤမး အဝဲန့ၣ် ပတဲလဲၣ်ဖးဂ့ၤညါတၢ်ခိၣ်နူာ်မ့ၢ်နီၤ ဒီးပထံၣ်ဘၣ်စ့ၢ်ကီးလၢ ခီဖျိလၢအဝဲထီၣ်န့ၢ်ဝဲဒၣ်ဝ့ၢ်ခိၣ်လံဘျီဃီန့ၣ်ဒီး တၢ်ခဲလၢာ်န့ၣ် အိၣ်ဝဲဒၣ်လၢအစုပူၤလီၤ မ့ၢ်တဲတၢ်ကတိၤလၢန့ၣ် တၢ်စိတၢ်ကမီၤဟဲတုၤလၢသုအစုပူၤဒီး တၢ်လၢအစးမၤသ့ၣ်တဖၣ်အံၤသိး အစးမၤတကီဒီး Russia သ့ၣ်တဖၣ်န့ၣ် Russia သုးန့ၣ် အဝဲခီမီန့ၣ် အဝဲဘၣ်ဟးထီၣ်က့ၤဝဲလၢ Syria ကီၢ်ပူၤမ့ၢ်နီၤ Russia သုးန့ၣ် ဟးထီၣ်က့ၤလၢ Syria ကီၢ်ပူၤဒီး နမ့ၢ်ကွၢ်လၢ video လၢ YouTube ပူၤန့ၣ် ဒီဒူၣ် Russia သုးန့ၣ် ဟးထီၣ်ဝဲဒၣ်ကါဒီးကဲ ဟူးထီၣ်ကဲဆူဘၣ် က့ၤက့ၤဝဲလၢကစၢ်တၢ်လီၢ်ဒၣ်ဝဲမး မ့ၢ်လဲၤဖဲ ကစၢ်တၢ်လီၢ်အိၣ်လၢလဲၤငါဘၣ်စၢၤရၢၢ်ဒုး အတၢ်အိၣ်တ့ၢ်ဒံး မ့မ့ၢ်လၢကမၤက့ၤဝဲလၢသီဒုး ပှၤတဟ့ၣ်ခွဲးလၢၤဘၣ်ဒီး ဘၣ်မၤလီၤစှၤဝဲဒၣ်မ့ၢ်နီၤ အဃိန့ၣ်ဒီး အ Jolani န့ၣ် အဝဲတဲဝဲဒၣ်တၢ်ဒုးလၢပဒုးတဝီညါအံၤ ပှၤတမၤစၢၤပှၤနီတဂၤဘၣ် ခီဖျိလၢပှၤ Syria ဖိသ့ၣ်တဖၣ် ခီမီတၢ်သူၣ်ဆၢသူၣ်ဆၢသးဆူၣ်ဒီးတၢ်တိစၢၤမၤစၢၤဒီး ခီမီတၢ်တတူၢ်လိာ်လီၤဝဲဒၣ် မီၤစိရိၤဘၣ်အဃိလီၤမး မ့ၢ်ဝဲလဲၣ်တၢ်လၢ Jolani ဝဲန့ၣ် ယတဲနၤ ပှၤလၢ ပ ပှၤတဒူၣ်အံၤန့ၣ် တဲနၤ ပှၤဒုးအကိးဂၤဒဲး အကဲတဒူၣ်ဒါဒီးပှၤကိးဂၤဒဲး ဘၣ်ဃးလၢ HTS အဖှဲးန့ၣ် HTS ဖှဲးန့ၣ် HTS ကိးဒီး HTS ဖှဲးန့ၣ် ပှၤတဒူၣ်အံၤ Russia ခးအီၤက့ ပှၤတခးအီၤဘၣ်ဒုး တအိၣ်နီတဒူၣ် Russia ခးအီၤက့ Iran ခးအီၤက့ Turkey ခးအီၤက့ အဝဲဒၣ် မတၤဒုလီၤ အံၣ်စရ့လးခးအီၤက့ အမဲရကၤခးအီၤက့ ပှၤတဒူၣ်ပှၤခးဖှိၣ်အီၤခဲလၢာ်လီၤနီၤ ပှၤခးဖှိၣ်အီၤလၢနာ်က့န့ၣ် အတသံဘၣ်နာ်က့ အမၤနၢၤတၢ်ဒံးနီၤ ပှၤ အဃိန့ၣ် နမ့ၢ်ကွၢ်လၢ TV ပူၤလၢတၢ်ကစီၣ်ပူၤန့ၣ် ကိးအါလါလဲၤလိာ်လီၤ တဲဝဲကစၢ်ယွၤန့ၣ် အဝဲကဲဝဲဒၣ်တဲဝဲ God is the great မးမးလီၤ ပှၤဒူၣ်အံၤ အဃိန့ၣ်လၢတၢ်စူၢ်တၢ်နာ်အဃိန့ၣ် ဘၣ်ဒီးဆိကမိၣ်အမၤနၢၤတၢ်ပၢ်တနီၤ ဟ့ၣ်ပှၤဒူၣ် မ့တမ့ၢ်လၢတၢ်စူၢ်တၢ်နာ်ဒ်ဝဲတလဲၤနီတကၠိၢ်ဘၣ်အဃိန့ၣ် နမ့ၢ်ဆိကမိၣ်လၢပှၤခးအီၤဒီး ဖိသၣ်တမ့ၢ်နီတဂၤ Russia ခးအီၤက့ အမဲရကၤခးအီၤက့ အံၣ်စရ့လးခးအီၤက့ Turkey ခးအီၤက့ Iran ခးအီၤက့ ပှၤလၢအိၣ်ခိၣ်ဃၢၤရၢၢ်အံၤန့ၣ် ယတဲနၤ ကဲဒုၣ်ဒါခဲလၢာ်လီၤတၢ်အံၤ အဃိန့ၣ်ဒီး နအဝဲမၤနၢၤတၢ်ဒံးမး ဘၣ်တဲတၢ်ကတိၤလၢလၢာ်န့ၣ် အဝဲန့ၣ် ကဲထီၣ်သးသ့လၢလီၤကမၢကမၣ်အံၤမး လီၤကမၢကမၣ်လၢပှၤတဘျုးဂၤညါမး လၢကီၢ်တဘျုးဘ့ၣ်ညါ ပှၤခးဖှိၣ်ဘျုးအဘၢၣ်ဘၢၣ်အံၤ မး လၢကစၢ်ကီၢ်န့ၣ် Syria သုးခးအီၤက့ လၢထံဂၤကီၢ်ဂၤဒီး Turkey ခးအီၤက့ ဆိကမိၣ် Turkey အီၤဒီးခးအီၤက့ အဝဲဒၣ် အံၣ်စရ့လးဒီးခးအီၤက့ အမဲရကၤခးအီၤက့ Russia ဒီးခးအီၤက့ ပှၤ ဖးနးယါတၢ်န့ၣ် နာ်က့န့ၣ် အဝဲ နၢၤတၢ်မးနီၤ အဃိန့ၣ် မ့ၢ်တၢ်ဂ့ၢ်တခါလၢတၢ်လီၤမၤလိအဃိန့ၣ် အဃိန့ၣ် က့ၤကဒါက့ၤလၢကီၢ်ပယီၤတၢ်ဂ့ၢ်ဒီး ဖဲတစဲးဖိဒီး လၢကီၢ်ပယီၤတၢ်ဂ့ၢ်အီၤဒ်န့ၣ် ဖဲမဟါကီၢ်ဒီးကဆ့ၣ်လဲၤအိၣ်ဖှိၣ်လၢတရူးကီၢ်ပူၤလံ တရူးအခိၣ်အနၢ်ထံၣ်လိာ်သးလၢ မၢကပတုာ်က့ၤတၢ်ဒုးတၢ်ယၤမးနီၤ မၢကတဲတကိးက့ၤဝဲဒၣ် အဝဲဒၣ် တဲတကိးဒၣ်ဒီးပယီၤသုးမးနီၤ တၢ်ဂၤတမံၤဟီဒ်န့ၣ် တဲသကိးစ့ၢ်ကီးလၢတရူးဒ်ကဆှၢလီၤဝဲဒၣ် အပှၤဟံးတၢ်ဘံၣ်တၢ်ဘၢလၢအမုၢ်ကျိၤဝဲၤကွာ်သ့ၣ်တဖၣ်အဂီၢ်မးနီၤ ယသးလၢ ယဆိကမိၣ်လီၤဆီဒၣ်လၢ pipeline ဘၣ်ဃးလၢယိၤ ဘၣ်ဃးလၢတရူးန့ၣ် လဲၤတဝံၤထီၣ်န့ၢ်ဝဲဒၣ် သိလၢ အဝဲရခၢၣ်အပီၣ်လဲၣ်ပူၤန့ၣ် တုၤယီၤတဘျီဃီလၢယူနါန့ၣ် တၢ်တဖၣ်န့ၣ်တရူးဝဲဒၣ် ကပျၢ်လီၤက့ၤအပှၤကစၢ်ဒၣ်ဝဲကအိၣ်ခိးက့ၤတၢ်ဘံၣ်တၢ်ဘၢဒၣ်ဝဲမးနီၤ အဝဲန့ၣ်တခါဒီး တၢ်လၢယတဲတခါအီၤဒ်န့ၣ် ဒ်သိး PDF န့ၣ် အမ့ၢ်အဲၣ်ဒိးလၢမ့ၢ်အီၤလဲၤပျိာ်န့ၣ် အကဘၣ်လဲၤခးန့ၢ်ပံၤဒီးလီၤ. တူၢ်သံတူၢ်ဆါသးထီၣ်န့ၢ်ပံၤဒီးဒ်လဲၣ်န့ၣ်န့ၣ် န့ၢ်ပံၤဒီးမ့ၢ်န့ၢ်ဒ်ဝဲန့ၣ် မ့ၢ်အီၤလဲၤထွဲလီၤလီၤဖဲညါန့ၣ် အဃိန့ၣ် ဘၣ်မၤဒ်သိးအဝဲဒၣ် ATS ဝဲ အဝဲဒၣ် အဝဲ Al-Jolani မၤဝဲန့ၣ်လီၤ. Al-Jolani န့ၣ် သ့ၣ်ညါဝဲထီၣ် Damascus ထီၣ်ဝဲဒၣ်အံၣ်စရ့လးအဝ့ၢ်ခိၣ်မ့ၢ်တန့ၢ်ဘၣ်န့ၣ် တၢ်ဒုးန့ၣ်တဝံၤဘၣ်အိၣ်ယါန့ၣ်လီၤ. အဃိန့ၣ်ဒီး ကွၢ်လၢတၢ်လီၤဃိတၢ်လီၤဖျဲၣ်လၢတၢ်အိၣ်သးဂ့ၤန့ၣ် ဝဲတဖိးပဝဲဒၣ် အစးဘၣ်စံၣ်သိးဧါ. အဃိန့ၣ် တၢ်စိတၢ်ကမီၤန့ၣ် ယန့ၣ်လီၤ. ပှၤမ့ၢ်လၢပၢဘၣ်ဝ့ၢ်ခိၣ်တဂၤန့ၣ် တၢ်စိတၢ်ကမီၤလၢအစုပူၤလီၤ. အဃိန့ၣ် ကီၢ်ပယီၤခဲခဲန့ၣ် PDF ထီၣ် PDF ထီၣ်ဝဲဒၣ်န့ၢ်ပံၤဒီးမ့ၢ်န့ၢ်ဒီး တၢ်စိတၢ်ကမီၤကအိၣ်ဝဲဒၣ်လၢ NUG စုပူၤလီၤမး. PDF ထီၣ်န့ၢ်ပံၤဒီးမ့ၢ်တန့ၢ်ဘၣ်ဒီး တၢ်စိတၢ်ကမီၤန့ၣ် အိၣ်ဒံးတၢ်လၢဖါတံၢ်မ့ၢ်အီၤလဲၤစုပူၤလီၤ. အဃိန့ၣ်ယၤဒုးအဲၣ်ဒိးတဲပှဲၤလီၤ ဟံၣ်ခီဟ့ၣ်နီၤဒိၣ်ထီတအိၣ်လၢၤဘၣ်. အဃိန့ၣ် ပှဲၤပှဲၤလီၤတၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိ